ကွၢ်လၢတၢ်ဟးလီၤတဖျၢၣ်တၢ်အိၣ်သးန့ၣ်, တၢ်ဟးလီၤတဖျၢၣ်နာ်က့ ဟံးအိၣ်ထဲတၢ်ဘၣ်အဲၣ်ဘၣ်သီလီၤနီၤ. အဃိသတးန့ၣ် ပဒီပုၢ်ဝဲၢ်လၢအကွၢ်ဝဲဒၣ်ယတၢ်ဂီၤမူတရၢန့ၣ်မ့ၢ် ယအဲၣ်ဒိးသုကွၢ်သုမး, သုဟံၣ်ဒီးသုကစၢ်န့ၣ် သုသးဘၣ်အၢဖုဂီၢ်ဧါလီၤ. ယဲန့ၣ် ယဟးဖီၣ်အီၣ်ညၣ်ဆူၣ် ဟးဖီၣ်အီၣ်ဘျီခီၣ်န့ၣ် ဖီၣ်အီၣ်ဒီးချိၣ်မး, ယဆိကမိၣ်သးဒ့ၣ်ဖိညၣ်ဖိသ့ၣ်ကပျံၤယၤဟီ ဟဲစူးဖှိၣ်အသးလၢယဟံၣ်ပူၤ, ဘၣ်ထီၣ်ကလဲာ်ဒီးအသံအုၣ် ချိၣ်ဒီးအသံ, ဘၣ်ဒုးတၢ်အုၣ်တၢ်ကျၢ်လၢအဂၤဒုးဟဲသံအုၣ်ကအိၣ်လီၤ. ဘၣ်ဒ့ၣ်ဂၤနာ်က့ ဟဲပ့ၤထီၣ်ကဒီးကိးညါလၢဂုၢ်တအိၣ်ဒံးတၢ်ဆိၣ်ဂ့ၤလီၤနီၤ. အန့ၣ်ပဂီၢ်ဆၢဒီးမၤပျီတၢ်လၢ 2 နၣ်ရံၣ်အခါန့ၣ်, လၢ 2 နၣ်ရံၣ်ဘၣ်ဒုးမၤပျီတၢ်အီၤ, ခဲန့ၣ် 7 နၣ်ရံၣ်ခီလံ မၤတဝံၤဒံးဘၣ်. ပကစဲးမၤဒီးနီၤ, အံၤန့ၣ် ပကလူပျီအံၤတစဲးတစဲး, မၤပျီဂၤအံၤ, တၢ်ဖိတၢ်လံၤန့ၣ် အဟးဂီၤတနီၤဘျီ ပအီၣ်မ့ၤဂၤ, ပအီၣ်မ့ၤပခိၣ်ဘ့ၣ် ပတဟးဂီၤလၢာ်, ပတၢ်လီၤဂာ်လၢစံးပၢဖီသူၣ်လီၤသးလီၤအံၤ, နကွၢ်အံၤ, မၤမးမၤလီၤလူဃုာ်အီၤဒီးထံ, အန့ၣ်ဝံၤလံမ့ၢ်အကတဘျီလံ နာ်က့အတပျီဒံးဘၣ်မး, တၢ်ဖိတၢ်လံၤကိးညါပပာ်ထီၣ်လၢတၢ်ဖီခိၣ်တနီၤ နမ့ၢ်ပာ်လၢတၢ်ဖီလာ်ဒုး နစံၣ်သၢသီလွံၢ်သီ, နဘၣ်ဟဲက့ၤမၤပျီက့ၤတၢ်တလါသ့ၣ်, အန့ၣ်မၤန့ၢ်က့ၤန့ၣ် ပဟဲက့ၤထူပျီအံၤအကပိာ်ကပၤန့ၣ်, ကိးညါလံဒီးကိးပူၤနာ်က့ အကပိာ်ကပၤသ့ၣ် ယကျါဂာ်လၢကွံာ်ဘျီ နမၤပျီဘၣ်ကိးညါတစဲး, မ့တမ့ၢ်နာ်က့နခါဘၣ်ထူအီၤ မ့ၢ်ဝံၤဘျီဒုး, ပထူပျီအံၤတခါန့ၣ် စံးထီၣ်ထံလၢဒၢးမဲာ်ညါလၢထံ, ဝံၤဖီကျါန့ၣ်လီၤသးကညီၤလၢ ဖီကျါန့ၣ်သံလၢာ်လံ, ဟ့ၣ်တၢ်ကျါန့ၣ်ခိၣ်ကျါဘၣ်အဲၣ် ဘၣ်သီ ထံက့ၤလီၤတုၤလံ, ခဲန့ၣ် ပဟဲက့ၤစံး ပဟဲစံးထီၣ်ဝဲဒၣ်ထံဂၤမး, ထံဂၤဘၣ်ပလူပျီလၢဒၢးပူၤ, မ့ၢ်ဝံၤမး ပကက့ၤဟံးဒီးထံလၢကဲပူၤ ပကထူအီၤဒီးစးပၠး ပကလူပျီ, ကဖီကျါယတၢ်မူ, ဖီလၢလါဖိကျါယကဲထီၣ်က့ၤလၢဖီသူသူဖိဖီဃးဃးဖိလၢာ်လံ, အကမူဒံးဒံးဧါ ပဝဲပအဲၣ်ဖီဘျီဒုး ပလီၢ်ကီက့ၤပဖီမး, ပှၤလၢအဲၣ်ဆၣ်ဖိကီၢ်ဖိသ့ၣ်ကလီၢ်ကီဆၣ်ဖိကီၢ်ဖိ, ပှၤလၢအဲၣ်တၢ်ဂၤသ့ၣ်န့ၣ် ကလီၢ်ကီတဂၤ တဂၤလၢအကစၢ်ကျိာ်မး, နာ်က့န့ၣ် ပအါနၢ်ဘၣ်က့ၤပဒီပုၢ်ဝဲၢ်လၢအတၢ်လီၤဟးဂီၤအံၤခဲလၢာ်ကျါနီၤ, ပသးကညီၤဘၣ်က့ၤ ပသးတမံၤက့ၤ ပအါနၢ်ဘၣ်က့ၤလီၤ. ကွၢ်လၢယကပျးန့ၢ်သုအံၤ ထံထီၣ်တုၤလၢ video ဖျၢၣ်အဃိအံၤ, အန့ၣ်တၢ်ဖိတၢ်လံၤ, တၢ်ဖိတၢ်လံၤလၢအန့ၣ်ဘၣ်ဃးဒီး လၢအဆံးကျါမး ဒီးပစိာ်ထီၣ်ယမါကခဲလၢာ်, ဒီးပဒွးလၢအခါန့ၣ် အမ့ၢ်ဘၣ်စိာ်ထံနာ်က့တဘၣ်လီၤနီတမံၤဒီးနပာ်တ့ၢ်ကွၢ်လံ, ကပံာ်ခါအိၣ်ထီထံက့ၤတပူၤတပူၤ အံၤမၤပျီဒီးမိၢ်ပှၢ်ဝံၤလံနာ်က့တသ့ဘၣ်ဒီးစးပၠးဒံးဘၣ်, အိၣ်တ့ၢ်ဒံးဘၣ်မၤပျီဝဲဒၣ်ဖဲန့ၣ်ကွၢ်, တၢ်ဘၣ်ဖှီၣ်ပသံလီၤအံၤ, ကွၢ်လံ ဘၣ်အၢဘၣ်သီအံၤ ကိးညါပက့ၤကျါထီၣ်က့ၤကွံာ်ဒီး အခါန့ၣ် ပဆိကမိၣ်သးပသးဆဲးလဲၤထီၣ်ပဟံၣ်တခီသး ပသးဖီၣ်သ့ၣ်ဖးမး ဒီးပတကျါဘၣ်ကွၢ်, ဘၣ်အၢဘၣ်သီ အံၤနီၤ ထံအံၤပဂဲၤဆၢထၢၣ်မၤတၢ်လၢဂီၤခီ 2 နၣ်ရံၣ် ကဟဲတုၤ 9 နၣ်ရံၣ်တခီလံ, အတပျီဝဲပျီတန့ၢ်ပျီဝဲတသ့ဒံးဘၣ်, ဒီးတၢ်ဖိတၢ်လံၤခါမးကထံထီၣ်ဘျီဒီး အဟးထီၣ်ဖီဝံၤမး အဟးထီၣ်ဖီဝံၤဟးအိၣ်လၢန့ၣ်တဘ့ၣ်လၢန့ၣ်တဘ့ၣ်ဘျီ ပဘၣ်ထူပျီအံၤ ပထူပျီဝံၤလံနီၤ, ဘၣ်ဆၣ်အတပျီဒံးကကနးနးဒံးဘၣ် ဘၣ်ထူဒီးထံအကဆှီဒံး, အံၤန့ၣ်ဘၣ်ထူပျီဝဲဒၣ်မ့ၢ်ဝံၤဘျီဘၣ်က့ၤစံးဘၣ်က့ၤ ထံဟဲထီၣ်ဘျီထီၣ်ဖီမီၤခိၣ်ကျါအံၤ, စံးဘၣ်ကကနးနးလီၤ, အထီၣ်ဖီဘျီဒီးဟးယူၤသုပှဲၤဒဲးဖျၢၣ်အပူၤ အထံနီၤ တၢ်ဆိၣ်ဂ့ၤလီၤထံန့ၣ်, ပသးခုနီၤ ထံဟဲက့ၤလီၤက့ၤတုၤလၢဒီးဖီလာ်လံ, ခဲထံကအိၣ်တ့ၢ်က့ၤပခီၣ်လူၤခိၣ်လီၤ, ဘၣ်ဆၣ်နာ်က့န့ၣ် ထံက့ၤဒိၣ်ထီၣ်က့ၤလၢသဝီဘၣ်ဒီးပသးတမုာ်က့ၤဘၣ်နီၤ, န့ၣ် အဝဲဘၣ်ဒီးအဘူးဒီးထံကျိအစီၤခံအိၣ်တနီၤမး, အဘူးဒီးထံကျိဘူးဘူးအိၣ်တနီၤဘၣ်, အဝဲသ့ၣ်န့ၣ်ဘၣ်ဃ့ၢ် ဘၣ်ဃ့ၢ်မုၢ်ဟါဖျိး ဟးအိၣ်ဒီးလၢပှၢ်ကျါတနီၤ တ့အဒၢးခီဖံးဖံးဖိန့ၣ်, ဘၣ်ယိၣ်တၢ်ဒီးလၢအဂီၢ်က့ၤ, ပဝဲလၢပသးခုနာ်က့ တမ့ၢ်ပသ့ပသးခုထဲန့ၣ်ဘၣ်နီၤ, ပသးတမုာ်လၢအဝဲသ့ၣ်အဂီၢ်က့ၤလီၤနီၤ. န့ၣ်မၤပျီတၢ်ဝံၤဒီးထံအိၣ်တ့ၢ်ဒံး, ထံ တၢ်ဖီခိၣ်န့ၣ်ထံတအိၣ်လၢၤဘၣ်နီၤ, မၤဖျီ ဖျီဃာ်ဂၤ, အဝဲတဟါလီၤဖျၢၣ်, တဟါလီၤဖျၢၣ်န့ၣ်, တဟါလီၤဖျၢၣ်ဖျီ ထီၣ်တဟါလီၤတန့ၢ်ဒံးဘၣ်, ထံမ့ၣ်အူလၢတဟဲဘၣ်မး, ဖဲမ့ၣ်အူတဟဲဘၣ်, မၤကဲမၤတနၤညါအံၤန့ၣ်, ပှၤညါတဲဘၣ်လၢတဘၣ်ဟဲက့ၤမံရ့နၤက့ၤဆိကမိၣ်သးမး, ဆိကမိၣ်သးကဟဲက့ၤမံစၢ်ကွၢ်ဒ်လဲၣ်ဒ်လဲၣ်ထံခီၣ်, ပကခီၣ်လၢထံမ့ၢ်တဟဲလီၤ ပခွဲးလီၤကပံာ်ဂၤမး, ကဲသးကပံာ်, ကပံာ်အိၣ်ထွဲအဃိသတး ဒီးပဟဲက့ၤမံ ဟဲက့ၤမံဒီးတၢ်ဆိၣ်ဂ့ၤလီၤ, ထံတဟဲအါရၤဘၣ် ထံက့ၤလီၤက့ၤနီၤ. ချိၣ်ဖိကျါ, ချိၣ်ဖိကျါန့ၣ်ဖးလီၤပသ့ၣ်, တၢ်စံးလၤသး, ခဲန့ၣ်ဟဲက့ၤမၤပျီတၢ်ဝံၤလံ, ဒီးဖီလာ်တခါ, ဒီးသ့ပျီလီခီတဝံၤဒံးဘၣ်, မၤပျီတၢ်ဝံၤလံ. ဒီးပတၢ်က့ၤ, တၢ်က့ၤအီၤမ့ၤလံ ပဟဲအိၣ်ဟံၣ်ဘျီ ကဲပမ့ၣ်အူတအိၣ်ဘၣ်မး ပှၤတဟံၣ်မ့ၣ်အူဘၣ်, ပှၤတဟံၣ်မ့ၣ်အူဘၣ် အဃိသတးမ့ၣ်အူတအိၣ်ဘၣ်, မ့ၣ်အူတအိၣ်ဘၣ်. ပဘၣ်ယိၣ်လၢ ထံဒိၣ်ထီၣ်ဒီး မ့ၢ်ပဒၢးကလီၤဘျၢ အတၢ်ဖိတၢ်လံၤဟးဂီၤ, တၢ်မနုၤသ့ၣ်, တၢ်ကဟဲဃုာ် ပဘၣ်ယိၣ်သးအုးနီၤ. နာ်က့န့ၣ် ပမ့ၢ်က့ၤကွၢ်က့ၤပဒီပုၢ်ဝဲၢ်လၢ အဟံၣ်လီၤထွံဒီဖျၢၣ်ဒီဖျၢၣ်ကျါန့ၣ် အဝဲကျါန့ၣ် ကတူၢ်ဘၣ်ဝဲထဲလဲၣ်နီၤ. ဆိကမိၣ်လၢပသးတမုာ်က့ၤဘၣ်, ပဝဲသ့ၣ်တဖၣ်မးန့ၣ် ပမ့ၢ်ဘၣ်ကိၢ်ဘၣ်ဂီၤထဲထဲ အဝဲသ့ၣ်တဖၣ်န့ၣ် ကဘၣ်ကိၢ်ဘၣ်ဂီၤထဲလဲၣ်. ဘၣ်လၢမငါ ခိးယၤ ပှၤဟဲဒၢးအီထံ, အဟဲဆှံအီထံလၢယအိၣ်န့ၣ် ယထံအီၤန့ၣ် ယတၢ်ယတီၢ်ထီၣ်လၢကၢ်ဖီခိၣ်ဂၤအိၣ်ဒံးဘၣ်, အအီထံတအိၣ်ဘျီဟဲဆှံဝဲဒၣ် လၢယခီၣ်ဟီ မငါရှဲဧၢ, မငါရှဲနထီၣ်လံဧါ. အဝဲန့ၣ် မၤလီၤဒီးအဆီလီၤ, အဆီန့ၣ် နဘၣ်ဖီၣ်လၢမၤကဲထံဒိၣ်သီခါဒီး, ထံလီၤတံၢ်လံဒီး အဝဲနၤလဲၣ်စီၤပၤ, အံၤန့ၣ် အဝဲအဲၣ်ဆီမး, အ့ၣ်ကွၢ်, ဝဲတၢ်ဘျ့တြူာ်ဘျ့တြူာ်, အမုၢ်ဧါ, လဲၤလံဧါ, ဒီးမတၤသီၣ်ကျိကျိကျါကျါဖဲန့ၣ်ဧါ. ခဲအံၤန့ၣ်နီၤ, ယဖီအလီၢ်ခါန့ၣ်, တၢ်ကျိၤခါဟဲဖျါထီၣ်လံ, ဟဲဖျါဒီးဖီဂၤဒ် ပမုၢ်လီၤအီၤလၢတသ့ဘၣ်, မၤကဲယဖီဂၤအံၤဂ့ၤပသ့, ဘျီဒုးတၢ်တံၢ်လၢ ခဲန့ၣ်ပဟဲက့ၤတုၤလံ, ခဲန့ၣ်ဟါခီနီၤ, 7 သီဟါခီ, ထံအတၢ်အိၣ်သးထံဟဲက့ၤလီၤဖးဒိၣ်လံ, ခဲထံအိၣ်တ့ၢ်က့ၤလီၤ, ကံၣ်ဒူၣ်လီၤ, လၢကရၢၢ်ချၢန့ၣ်, ကရၢၢ်ချၢန့ၣ် ထံအိၣ်တ့ၢ်က့ၤလီၤကံၣ်ဒူၣ်လီၤ က့ၤထီၣ်လံဒီးလီၢ်ခံဂၤန့ၣ် ဒီးမဲာ်ညါဘၣ်, ပတအိၣ်လၢဟံၣ်အါဘၣ်ဒီးဟးအါတက့ၢ်, ပှၤတမှံၤမ့ၢ်ဟဲမး ပအိးထီၣ်လၢဟံၣ်မဲာ်ညါလီၤ, တ့လံတၢ်ဆိၣ်ဂ့ၤလီၤ, ဟဲက့ၤတုၤကဒီးအသီတဘျီလံ, က့ၤတုၤလၢဟံၣ်အသီတဘျီ အိၣ်ထဲ, မ်ကအံၤခွါခါအံၤ, ပတ့ဂ့ၤတလဲၤဒံးဘၣ်, တ့ဂ့ၤတလဲၤဒီးပှၤကိးဝဲလၢပလဲၤထီၣ်, အခါအံၤပဘၣ်တ့ဂ့ၤဘၣ်, ထံလၢကးဂၤန့ၣ်အိၣ်ဒံးမးတစဲး, ကွၢ်လၢထံဂၤ, န့ၣ်တၢ်ခုထံအဖးဂၤန့ၣ် ယီၢ်ထီၣ်တၢ်ထီၣ်ဘၣ်, ပာ်ခွါလၢပှၤဖီလာ်ကျဲ, တၢ်န့ၣ်ဖၣ်ကျဲန့ၣ် ကဲထီၣ်က့ၤလၢတၢ်မနုၤလဲၣ်, ဟါခီ, 7 သီဟါခီ ပထံၣ်အတၢ်အိၣ်သး လဲၤကွၢ်စၢ်တၢ် တဟးလီၤတဖျၢၣ်အတၢ်အိၣ်သးနီၤ, တဟးလီၤလၢတၢ်ချၢတဖျၢၣ်အတၢ်အိၣ်သးကမၤတၢ်ဒ်, ယ့ၣ် တမူပှၤကျါ ယ့ၣ် အိၣ်ဒီးစီလၢ အအံၤ ဟံၣ်ဖိဃီဖိဒ်အံၤလီၤ, ဟံၣ်ဖိန့ၣ်ဒ်အံၤလီၤ, တၢ်ဟးလီၢ်ပူၤလၢဒ်အံၤလီၤ. ကွၢ်လံ, စီလီကျါအိၣ်တၢ်လီၢ်တသ့လၢၤဘၣ်, ကွၢ်လံစီလီကျါဟံၣ်, ကွၢ်လံ ကွၢ်လံ ကွၢ်လံ, အစီလီကျါယတၢ်လီၢ်တၢ်ကျဲတအိၣ်လၢၤဘၣ်, အဃိသတးယအီၣ်တၢ်တၢ်ပျဲၢ်ဒီး နဲထံၣ်စီလီခဲလၢာ်လီၤ. အံၤ ကွၢ်ထံ အဝဲသ့ၣ်န့ၣ် ခံတၢ်လီၢ်, ထံထီၣ်ဝဲအဝဲတၢ်လီၢ်တအိၣ်လၢၤဘၣ်ထံ, ပဘၣ်မၤသံအမ့ၢ်ဘၣ်ပာ်မိၢ်ဝဲလဲၣ် လီၤသးကညီၤ, ကွၢ် တၢ်ဆိၣ်ဂ့ၤလီၤ ပထံၣ်အက့ၤလီၤတုၤဖဲဒံး, အန့ၣ်ဖိသံဒီးခါန့ၣ် မုၢ်နၤက့ၤသံ ဖိသံဒီးသံဝံၤတမုၢ်, လီၤသးကညီၤလၢယသူၣ်လီၤဃာ်ဒီးဖိသံဒီးဖိစံၣ်ဒီးတၢ်ဒီတၢ်လၢ်, ဖိစံၣ်ဒီးဒုးသံဝဲတန့ၢ်ဘၣ်, မ့ၢ်သ့ၣ်ဘီသံခိၣ်န့ၣ် ချိၣ်ကန့ၣ်လဲၤအီၣ်ဝဲလဲၣ်လီၤ. တခီသးထူ, ကလဲၤန့ၣ် ကဆံးပျဲသးသးလီၤစဲလၢ, ဘၣ်လူၤထၢက့ၤဒီးဖိဒီးလံတခီ, ပမၤပျီတၢ်လီၢ်ဝံၤလံနၤ ကဲတပျီဒံးဘၣ်န့ၣ်, တပျီဒံးဘၣ်ထံလီၤလီၤ, ပှၤယမၤပျီတၢ်ဝံၤတၢ်ဘိယမၤတထံၣ်ထံၣ်လၢခဲခဲအံၤလီၤ, ထံၣ်လၢခဲခဲအဃိသတးန့ၣ် ဘၣ်မၤသံဝဲ မၤသံက့ၤကွၢ်ကွၢ်ဒၣ်ဘီ သးကွၢ်အံၤဒီးဆါတ့ၢ်,